Hello hello, ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်ထံၣ်လိာ်ကဒီးသးသီတဘျီလၢ Karen Knowledge Talk တနံၤညါအံၤ လါအ့ဖြ့ 7 သီ 2022 နီၤ ဟဲဝဲနုာ်လီၤကဒီး တဲ Russia Ukraine ဝံၤလံနီၤ, ကွၢ်ကဒီးတဲမိၢ်တၢ်ကစီၣ် update သးတစဲးဖိနီၤ, ပှၤလၢအိၣ်ခိးကနၣ်ဝဲဒၣ်တဲမိၢ်တၢ်ကစီၣ်သ့ၣ်တဖၣ်န့ၣ် ဟဲဝဲနုာ်လီၤနီၤ, နီၢ်ကးဒ်နီၢ်ကးဖးဒိၣ်ညါ ယတဲဒၣ်အံၤတၢ် ယမၤဝဲခဲကလီၤနီၤ, တၢ်ကစီၣ် update သးဖဲန့ၣ်န့ၣ် ပမၤဖဲန့ၣ်လီၤ, တတၢ်န့ၣ် ဝဲနုာ်လီၤ 34 ဂၤလံ. သုထံၣ်ဝဲဒၣ်တၢ်ဂီၤမူဖဲ ယ share ဝဲတၢ်ကပၤန့ၣ်လီၤ, ဒီပုၢ်ဝဲၢ်တနံၤညါအံၤ တၢ်ကစီၣ်ယကွၢ်ဝဲဒၣ် တခါခံခါနီၤ, ဘျီဒီးအ link န့ၣ် ဒ်အညီနုၢ်အသိးနီၤ, ယက share ဝဲဒၣ်လၢယတၢ်ဂီၤမူလၢအမ့ၢ်ဝဲဒၣ် YouTube အ description အဖီလာ် ဒ်အညီနုၢ်အသိး သုလဲၤကွၢ်က့ၤဝဲဒၣ်သ့န့ၣ်လီၤနီၤ. တၢ်ဂီၤမူဖဲဖဲအံၤ တၢ်ကစီၣ်လၢယတဲဝဲဒၣ် ယကျိန့ၢ်ဝဲဒၣ်တၢ်ဂီၤမူဖဲနီၤ တၢ်ဂ့ၢ်န့ၣ်ကဘၣ်ဃးဝဲဒၣ်ဒီးတဲမိၢ်အစကၢးဖဲန့ၣ်နီၤ, တဲမိၢ်အမိၢ်ဖဲန့ၣ် တဲမိၢ် ဒီးကီၤလၤသူခွါဂၤန့ၣ်ဖဲဖဲန့ၣ်နီၤ, ဟဲဝဲနုာ်လီၤ. တနံၤညါအံၤန့ၣ် တဲဝဲဒၣ်ဒ်အံၤနီၤ ဒီပုၢ်ဝဲၢ်, တဲမိၢ်အမိၢ်ဒီးအပီၢ်ရီ ထနါဒ့ဆါန့ၣ် ကလဲၤတၢၣ်ဝဲဒၣ်ကတံာ် ကလဲၤဆူဝဲဒၣ်ကတံာ်တၢ်ဂ့ၢ်အသီတခါန့ၣ်လီၤ. တၢ်ဂ့ၢ်ဒုးကတၢၢ်တသ့နီတဘျီလၢၤဘၣ်နီၤ, လ့ၣ်နဂၤန့ၣ် ခူၣ်လီၤတသ့လၢၤနီတဘျီလၢၤဘၣ်နီၤ, ဟဲပၢၢ်ထီၣ်ညီတမျိုးတမျိုးမျိုးမျိုး, တၢ်န့ၣ်မ့ၢ်ထံၣ်ဒီးထံၣ်ကွၢ်လၢခီၣ်ထံးဒီးမၤဂူာ်မၤစဲကွၢ်နီၤ, ဟဲပၢၢ်ထီၣ်ကဒီးလၢခဲခဲကဒီးနီၤ, တဲဝဲဒၣ်တၢ်ဂ့ၢ်န့ၣ် မ့ၢ်မနုၤလဲၣ်, တဲမိၢ်အမိၢ်န့ၣ် တဲဝဲဒၣ် ဒီးအပီၢ်ရီန့ၣ် လဲၤထံၣ်ဘၣ်ဝဲဒၣ် ခီပညီထံၣ်ချုးဝဲဒၣ် ထံၣ်န့ၢ်ဝဲဒၣ်တၢ်အုၣ်ကီၤအသီတခါလၢကတံာ်အ phone အပူၤန့ၣ်ဒီး အိၣ်ဝဲဒၣ်ဒီးတၢ် တၢ်တခါလၢခီပညီကတံာ်န့ၣ် အဝဲဒၣ်တၢ်အုၣ်ကီၤတခါလၢအအဲၣ်ဒိးမၤဟးဂီၤဝဲမ့ၢ်နီၤ, အဲၣ်ဒိးမၤလီၤမၢ်ဝဲနီၤ, မ့ၢ်ကမ့ၢ်တၢ်ဂီၤဧါ, မ့ၢ်ကမ့ၢ်တၢ်ဂီၤမူဧါ, ကမ့ၢ်မ့ၢ်ထဲး message ဧါ သ့ၣ်ညါဘၣ်တခါခါလီၤနီၤ, တဲဝဲဒၣ်လၢကတံာ်န့ၣ် try to delete မ့ၢ်နီၤ, ဂုာ်ကျဲးစၢးမၤဟါမၢ်ဝဲဒၣ် တၢ်အုၣ်ကီၤတခါန့ၣ်နီၤ, တဲဝဲဒၣ် အဃိန့ၣ် တၢ်အုၣ်ကီၤတခါန့ၣ် ကမ့ၢ်ဝဲဒၣ်တၢ်အုၣ်ကီၤလၢ အတအဲၣ်ဒိးဝဲဒၣ်လၢပၢၤကီၢ်ကထံၣ်ဘၣ် ကသ့ၣ်ညါဘၣ် ဘၣ်အဃိသတးန့ၣ် ကဘၣ်သ့ၣ်တၢ်အုၣ်ကီၤတခါန့ၣ် ကဘၣ်ထွဲဘၣ်ဃးဒီးတၢ်ကဲထီၣ်သးလၢချံပူၤ, တၢ်အုၣ်ကီၤလၢမ့ၢ်တၢ်မၤမနုၤမတၤတဂ့ၤတဝါတခါခါမ့ၢ်နီၤ, အမိၢ်တဲဝဲဒၣ်ဒ်န့ၣ်, အဃိန့ၣ်ဒၣ်အမိၢ်ဒီးအဝဲအပီၢ်ရီထနါဒ့ဆါန့ၣ် အသးလီၤပလိာ်ဒီးတနံၤညါအံၤ တဲဝဲဒၣ်ကလဲၤတၢၣ်အါထီၣ်ဝဲဒၣ် ကတံာ်အတၢ်ဂ့ၢ်န့ၣ်လီၤနီၤ. လၢမဟါတနံၤန့ၣ် ယကွၢ်စ့ၢ်ကီးဝဲဒၣ်လၢ ကတံာ်တဂၤန့ၣ်နီၤ အဝဲဒၣ် သရၣ်ဟီမတၤတဂၤလၢအိၣ်တဂၤနီၤ ခီပညီလဲၤမၢလဲၤဃ့ပျၢ်တၢ်ကမၣ် လဲၤတဲမုာ်တဲပၢၤလီၤက့ၤသးဒီး တဲမိၢ်အမိၢ်နီၤ တၢ်လၢဘၣ်ဒီးယဆိကမိၣ်ပှၤတဲဒၣ်ပှၤကညီတနီၤနီၤန့ၣ် ပှၤနၢ်ဘၢၣ်တကဲးလိာ်သးဘၣ်န့ၣ်အိၣ်တဒူၣ်နီၤ. ယဆိကမိၣ်လၢတဲမိၢ်အမိၢ်တကတံာ်ဒီး နၢ်ဘၢၣ်တကဲးလိာ်သးအါဘၣ်နီၤ. ဖဲဖဲန့ၣ်နီၤ အဝဲလဲၤဃ့ပျၢ်တၢ်ကမၣ်နီၤ လဲၤဝဲဒၣ်ဒီးသရၣ်တဂၤလၢဃ့ပျၢ်တၢ်ကမၣ်လၢတဲမိၢ်အမိၢ်ဝံၤနီၤ တဲမိၢ်အမိၢ်တဲဝဲဒၣ်ကလဲၣ်န့ၣ် မ့မ့ၢ်လၢစုဒ့ဒ်နိစဲးမီၤလီၤသးန့ၣ် တဲဝဲဒၣ် မ့မ့ၢ်လၢသးဒုး တဲဝဲဒၣ်သးတပျၢ်န့ၢ်ကတံာ်တၢ်ကမၣ်ဘၣ်နီၤ. တဲဝဲဒၣ်တကတံာ်ဒီးအသးဒီးသးသးန့ၣ် သးတဟ့ၣ် တဲဝဲဒၣ် ယသးကလဲၣ် ပတဲနၢ်ဘၢၣ်တကဲးဘၣ်မ့ၢ်နီၤ သးတလိၤလီၤသး သးတလီၤပလိာ်ဘၣ် နၢ်ဘၢၣ်တကဲးဘၣ်ယန့ၣ်မ့ၢ်နီၤ. အဃိသတးန့ၣ် တနံၤညါအံၤန့ၣ် နီၢ်သးကွၢ်လၢခီၣ်ထံးဃဲးဃဲးလံမ့ၢ်ကတံာ်န့ၣ် တဲဝဲဒၣ် ဒီးလၢမဟါကအုတၢ်ဂ့ၢ်ဘၣ်ဃးလၢ ယတဲတ့ၢ်စ့ၢ်ကီးဝံၤလံနီၤ ကတံာ်တဲဝဲဒၣ်သးလဲၤတဲတၢ်မ့ၢ်တၢ်တီ တဲမနုၤအမ့ၢ်အတီလဲၣ် မ့ၢ်ယတၢ်လၢကတံာ်န့ၣ် ပှၤ ကလဲၣ် ပှၤတၢၣ်အီၤလၢ တမ့ၢ်ပှၤဖီၣ်ဘၣ်မ့ၢ်နီၤ အီၤန့ၣ် ပှၤဟံး တမ့ၢ်လၢပှၤဖီၣ်ပတီၢ်တအိၣ်ဒံးဘၣ်အဃိသတးန့ၣ် အိၣ်လီၤပှၤတၢၣ်အီၤလၢအဝဲတဲတၢ်တဘၣ်ဘၣ် ခီပညီတဲဝဲဒၣ်လၢ တၢ်တနံၤဃီဖဲအလဲၤတဲတၢ်တနံၤန့ၣ် မ့ၢ်မတၤဒ်မုၢ်နၤန့ၣ်လံ သးပ့ၤနီၣ်လံ ပှဲၤသီလၢ ခံသီသၢသီအပူၤကွံာ်န့ၣ်လီၤနီၤ. တဲဝဲဒၣ်လၢခီပညီ တၢ်လဲၤကတံာ်တဲတၢ်မ့ၢ်တၢ်တီလံ ယၤတဲမနုၤအမ့ၢ်တီလဲၣ် အိၣ်လီၤတၢ်ဂ့ၢ်တခါလီၤလၢ ဘၣ်ဃးလၢတၢ်အီၣ်ဝဲဒၣ် wine တၢ်အီၣ်ဝဲဒၣ် alcohol ခါန့ၣ်လီၤမ့ၢ်ဧါ. ဖဲပှၤသံကွၢ်တဲဝဲဒၣ်အီၣ်သၢကိမ့ၢ်ဧါ, အီၣ်သၢကိနီၢ်ကီၢ်န့ၣ် အါန့ၢ်ဒံးသၢကိန့ၣ် တၢ်တနံၤန့ၣ်ကတံာ်လဲၤ တဲဖျါဝဲဒၣ်န့ၣ်လီၤ. လဲၤဝဲဒၣ်ဒီးအပၢ် လဲၤဝဲဒၣ်ဒီး မနုၤလဲၣ် ခူစံရၣ်နီၤ ပှၤသးပှၢ်ခိၣ်ဒိၣ်နၢ်ဒိၣ်တဂၤနီၤ တဲတၢ် ယကနၣ်လၢဃဲၤဃဲၤလဲၣ် ယကနၣ်တဲတၢ်န့ၣ် အခိၣ်အမဲာ်တပိာ်ကၠီအါဘၣ်မ့ၢ်နီၤ. တဲဝဲဒၣ်တဲတၢ်မ့ၢ်တၢ်တီန့ၣ် တဲတသ့ဘၣ်ဒီး အိၣ်လၢလံာ်ပူၤလဲၢ်ပူၤလၢပၢၤကီၢ်အိၣ်ကၠီလံ အကတၢၢ်ကတၢၢ်ပှၤသ့ၣ်ညါက့ၤဒီး ကတံာ်အလဲၤတဲတၢ်မ့ၢ်တၢ်တီဒီး အိၣ်လီၤအတဲ ဘၣ်ဃးလၢ wine alcohol တၢ်ဂ့ၢ်ခါန့ၣ်လီၤ. အခီၣ်ထံးတဲသၢကိ လၢဟ့ၣ်လၢက့ၤတဲဖျါ တမ့ၢ်သၢကိဘၣ် အါန့ၢ်သၢကိန့ၣ်လီၤ. အိၣ်တၢ်တခါန့ၣ်လီၤနီၤ. ဘျီန့ၣ် အဂၤတအိၣ်နီတမံၤဘၣ် ဖဲဖဲန့ၣ်န့ၣ်နီၤ ပှၤသ့ၣ်ညါက့ၤဝဲဘျီဒုန့ၣ် တဲမိၢ်အမိၢ်န့ၣ် အသးတမုာ်ဘၣ်နီၤ အသးတမံဘၣ်ဒီး ကွဲထီၣ်လီၤအသးဒီးအပီၢ်ရီ တၢ်တခါအံၤလဲၤလၢတၢ်ဂ့ၢ်သီတခါလံ ယကမၤဘၣ်ယတၢ်ဂီၤမူအံၤ ကွဲထီၣ်လီၤအသးဒီးအပီၢ်ရီန့ၣ် လဲၤဝဲဒၣ်လၢပလံၤရူ ကလဲၤတၢၣ်အီၤဒၣ်ကတံာ်တၢ်ဂ့ၢ်ဘၣ်ဃးလၢ ထံၣ်န့ၢ်ဝဲဒၣ်တၢ်အုၣ်ကီၤအသီတခါလၢ ကတံာ်န့ၣ် ဂုာ်ကျဲးစၢးမၤဟးဂီၤဝဲဒၣ်တၢ်အုၣ်ကီၤသးနီၤ. အခီၣ်ထံးခါန့ၣ် ပှၤဆိကမိၣ်ဝဲဒၣ်လၢကတံာ်န့ၣ် အကမၤဟးဂီၤတၢ်အုၣ်ကီၤသး ပှၤဆိကမိၣ်ဝဲလၢသံးကိဟးဝးခွးအမနုၤမနုၤ မ့ၢ်ဝဲသ့ဧါနီၤ. ခဲခဲန့ၣ် တၢ်ဖျါထီၣ်လံနီၤ မ့ၢ်ဝဲဒၣ် တၢ်မၤဟးဂီၤဝဲဒၣ် phone ပူၤ တၢ်အုၣ်ကီၤသးလၢကမ့ၢ်ဝဲဒၣ်တၢ်ဂီၤဧါ တၢ်ဂီၤမူဧါ မဲာ်ဆှံဧါန့ၣ်လီၤ. ဘၣ်ဆၣ်သနာ်က့ ထါနါဒ့ဆါန့ၣ် တဲဝဲဒၣ်လၢ တတဲဒံးဘၣ်မ့ၢ်နီၤ တၢ်ခါန့ၣ် မ့ၢ်တၢ်မနုၤမနုၤနာ်က့န့ၣ် တၢ်အုၣ်ကီၤသးအိၣ်တခါလၢ phone ပူၤလၢကတံာ်န့ၣ် အဝဲဂုာ်ကျဲးစၢးမၤဟါမၢ်ဝဲဒၣ်ဒ်သိးလၢပၢၤကီၢ်သုတထံၣ်တဂ့ၤန့ၣ်လီၤ. ဖျါထီၣ်ကဒီးအသီတခါလံနီၤ. ပှၤတဂၤန့ၣ်က့ၤဘၣ်နီတဘျီလၢၤဘၣ်နီၤ အိၣ်လၢထံလာ်ဖီလာ်ဖဲန့ၣ် အကလၤအိၣ်တီၢ်ဖဲန့ၣ်လီၤ ပှၤတခူၣ်လီၤနီတဘျီလၢၤမ့ၢ်ဧါ. အဃိဒီးဟဲထီၣ်ဒီးသီခါန့ၣ် ကလဲၤဒံးဖးယံာ်လဲၣ် ကလဲၤတၢၣ်ကဒီးတၢ်ဂ့ၢ်အသီအိၣ်ဒီးဖဲဖဲဒူၣ်နီၤ အဲၣ်ဒိးဝဲဒၣ်လၢကတံာ်န့ၣ် ပှၤကဘၣ်ကီတၢ်ကမၣ်ယဲၢ်သ့နီၤ ဒီးနာ်က့ဒီးတမ့ၢ်လၢအဲၣ်ဒိးဘၣ် တၢ်အုၣ်ကီၤသးမ့ၢ်အိၣ်ဖီတၢၢ်န့ၣ် နဘၣ်ဟံးအရ့လီၤမ့ၢ်နီၤ. အဃိန့ၣ် မ့ၢ်တၢ်လၢအလီၤစ့ၣ်ဝင်သးဒိၣ်မးနီၤ အဝဲဒၣ်ကတံာ်န့ၣ် မ့ၢ်သုဆိကမိၣ်လၢအကြၢးတၢ်ဖီၣ်ယၤတကြၢးတၢ်ဖီၣ်သ့ၣ်ညါဘၣ် နာ်က့မ့မ့ၢ်လၢတဲမိၢ်ဒီးထါနါဒ့ဆါဒုး ခီပညီအကဘၣ်ကြၢးလၢတၢ်ဖီၣ်အီၤစ့ၢ်ကီးန့ၣ်လီၤ. အဝဲသ့ၣ်လဲၤတၢၣ်အီၤဒီးတၢ်ကမၣ် မ့မ့ၢ်ဒ်သိးလၢတၢ်မၤဟးဂီၤတၢ်အုၣ်ကီၤသးသပှၢ်ကတၢၢ်န့ၣ် တဲဝဲဒၣ်လၢ တၢ်ကမၣ်န့ၣ် အစှၤကတၢၢ်န့ၣ် 5 နံၣ်မ့ၢ်နီၤ အိၣ်လၢထီၣ်ပူၤ မ့မ့ၢ်တၢ်သပှၢ်ကတၢၢ်လၢအဝဲဒၣ်မၤဝဲဒၣ်သပှၢ်ကတၢၢ်မ့ၢ်နီၤ ကတံာ်န့ၣ် မ့တမ့ၢ်တၢ်သပှၢ်ကတၢၢ်ဘၣ်ဟီဒီး တဘၣ်တၢ်နီတမံၤစ့ၢ်ကီးဘၣ် ဒ်န့ၣ်လီၤ. ကလဲၤတၢၣ်ဒီးဝဲလၢအသီတဘျီန့ၣ်လီၤ. တၢ်ဂ့ၢ်လၢအဂၤ ဘၣ်ထွဲဘၣ်ဃးဒီးကတံာ်လၢပှၤကလဲၤတၢၣ်အီၤနီၤ ဖဲဖဲန့ၣ်နီၤ မၤကဒီးတဲမိၢ်အစကၢးတဘ့ၣ်န့ၣ် တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်ဒီး ယသ့ၣ်ညါလၢ ယကွၢ်မ့ၢ်နီၤ ဝဲတၢ်ဆှၢလီၤကဒါက့ၤဝဲဒၣ်လၢ ယိၤကီၢ်လံနီၤ ခီၣ်ထံးခါန့ၣ် အဝဲဒၣ်စီၤစီၤတ့ၣ်နီၤ စီၤစီၤတ့ၣ်န့ၣ် အဝဲဒၣ် တဲဝဲဒၣ်သးတီၣ်ထီၣ်ဝဲဒၣ် visa လၢသးကလဲၤယူၤဝဲဒၣ်လၢအမဲရကၤ ကလဲၤဟံးဝဲဒၣ်တဲမိၢ်စကၢးဘ့ၣ်န့ၣ် မ့ၢ်အတဲလီၤသးကလဲၤသ့ၣ်ညါမးလဲၤမၤက့ၤ ယဲၢ်ဂၤန့ၣ် တဲဝဲဒၣ်သးဆှၢလီၤဝဲဒၣ်တဲမိၢ်စကၢးလံနီၤ တဲလီၤဝဲသးတဲကဒီးဝဲဒၣ်သးဆှၢလီၤတဲမိၢ်စကၢးကဒီးဒီး ပှၤဃ့အီၤလၢ tracking နီၣ်ဂံၢ်ဧါဒီး အတဟ့ၣ်လီၤပှၤစ့ၢ်ဘၣ် တဲဝဲဒၣ် တၢ်မ့ၢ် အတဲဝဲဒၣ်န့ၣ် အအိၣ်ဒီး reason ယ့ၣ်နီၤ တၢ်မ့ၢ်ဟ့ၣ်လီၤ tracking နီၣ်ဂံၢ်ဒီး ပှၤက track ဝဲဒၣ် ပှၤကသ့ၣ်ညါမ့ၢ်ညါ စကၢးဘ့ၣ်လဲၤတုၤဖဲလဲၣ်ဖဲလဲၣ် အဒိပှၤလၢမ့ၢ် ပှၤအိၣ်တဒူၣ်လၢမ့ၢ်ဂုာ်ကျဲးစၢးမၤ ဟါမၢ်မၤဟးဂီၤဝဲဒၣ် လၢတၢ်အုၣ်ကီၤသ့ၣ်တဖၣ်ဖီခိၣ်န့ၣ် အဝဲသ့ၣ်မ့ၢ်သ့ၣ်ညါဝဲန့ၣ် ခီပညီကကဲတၢ်ကလီကလီလီၤ စကၢးတဘ့ၣ်န့ၣ် အဃိန့ၣ်န့ၣ် အဝဲတဲဒၣ်တဲပၠးပှၤတသ့နီတဂၤဘၣ်နီၤ တဲဝဲဒၣ်ဒ်န့ၣ်လီၤနီၤ အဃိသတးန့ၣ် မ့ၢ်ကမၤဝဲကလဲၣ် မ့ၢ်အကဆှၢဝဲလၢစီၤစီၤတ့ၣ်အိၣ်ဧါ မ့ၢ်ဆှၢလၢမတၤတဂၤအိၣ်လဲၣ်အီၤဒုး ပှၤဃ့ကွၢ် tracking နီၣ်ဂံၢ်ဒီး တဒုးနဲၣ်ပှၤညီဘၣ်စ့ၢ်ကီးန့ၣ်လီၤ. ဒီးဖဲဖဲန့ၣ်ဒီး ဘၣ်ဃးဒီးစကၢးတဘ့ၣ်န့ၣ် အတၢ်ဂ့ၢ်န့ၣ် တဲမိၢ်အမိၢ်နာ်က့နီၤ ထံၣ်ဝဲဒၣ်လၢအဝဲဒၣ် ယကဒုးနဲၣ်သုတၢ်ဂီၤမူစ့ၢ်ကီးဒီး အထံၣ်ဝဲဒၣ်လၢတၢ်ပိာ်ခွါဂၤအံၤ ကူထီၣ်ပၠးဝဲဒၣ် တဲမိၢ်အစကၢးတဘ့ၣ်တခါအံၤနီၤ, မုၢ်ဂၤဂၤန့ၣ် တဲဝဲဒၣ်တဲမိၢ်စကၢးတမ့ၢ်ဘၣ် တၢ်တဘ့ၣ်အံၤ တဲဝဲဒၣ် အသးတနာ်ဘၣ်နီၤ, ဘၣ်မနုၤဃိလဲၣ် တၢ်တဲမိၢ်အစကၢးတဘ့ၣ်န့ၣ် အတၢ်အိၣ်ဒီးပှၤစၢပျံၤခံဘိယါ, တၢ်စၢပျံၤခံဘိန့ၣ် အတၢ်ထီဘျီအတၢ်လဲၢ်ဒိၣ်, မ့မ့ၢ်လၢစကၢးလၢတၢ်ပိာ်ခွါတဂၤပၠးဝဲတဘ့ၣ်န့ၣ် တဲဝဲဒၣ် အပျံၤစၢဟါန့ၣ် အတၢ်ဆံးဘျီဒီး အတၢ်ဖုၣ်နီၢ်ကီၢ်န့ၣ်ဒီး တဲမိၢ်စကၢးဘ့ၣ်န့ၣ် အတၢ်ပျံၤထီဘျီအပျံၤလဲၢ်စ့ၢ်ကီးန့ၣ်လီၤ. အဃိဒီးအမိၢ်န့ၣ်တနာ်ဝဲဘၣ်နီၤ တဲဝဲဒၣ်ဒ်န့ၣ်, အဃိသတးန့ၣ် ဒီပုၢ်ဝဲၢ်မ့ၢ်ကဲလၢယၤတဘၣ်လၢၤဘၣ် မၤတဲမိၢ် case ခါအံၤ ၡိးပံၤပူၤပာ်ဒိၣ်မးနီၤ, ဖဲဖဲန့ၣ်ဒီး ပအိၣ်ခိးကွၢ်လၢဟဲက့ၤမ့ၢ်တုၤလီၤတထံၣ်ဒီးနီၤ စကၢးဘ့ၣ်န့ၣ် ကမ့ၢ်ကမၤဒီးဝဲဒ်လဲၣ်သ့ၣ်ညါလၢၤဘၣ်, ဒီးယတၢ်ဂီၤမူယဖျ့က့ၤတန့ၢ်လၢၤလိၣ်ကလီၤ. နကွၢ်လၢဟးဖီၣ်လိာ်သးစုယသးလၢတဘၣ်ဝဲဒီတၢ်အဲၣ်တီန့ၣ်, ပှၤဒူၣ်န့ၣ် မ့ၢ်အဆိကမိၣ်လၢ အဖီၣ်လိာ်သးစုက့န့ၣ် ဝဲပဆိကမိၣ်သးပှၤဖီၣ်လိာ်သးစုန့ၣ်, အဝဲဒၣ် လဲၤတုၤလံဘျီအံၤတဲဒၣ်, ဒီးဖဲဖဲန့ၣ်နီၤ, တၢ်ကစီၣ်အိၣ်ဒံးကဒီးအသီတခါလၢ အဝဲဒၣ်မနုၤလဲၣ် Jack နီၤ ကီၤလၤသူခွါမုၣ်ကဂၤန့ၣ်မ့ၢ်နီၤ လၢတဲဝဲဒၣ်ပှၤဆှၢန့ၢ်သးတဲမိၢ်စကဂၤန့ၣ်နီၤ အကဆူဝဲဒၣ်နီၤ အက form ဝဲဒၣ် ထနတၢ်နီၤ ထနတၢ်န့ၣ် တၢ်လဲၤတဲဘၣ်အီၤကဲလဲၣ် မဟါကအုန့ၣ် ပှၤမၤတစဲးကဘ့ၣ်န့ၣ် အဂ့ၢ်န့ၣ် တဲလီၤသးအ့ၣ်လီၤသး တနီၤနးတနီၤတနးဘၣ်နီၤ ဖဲန့ၣ်ဘျီဒီး ထနတၢ်န့ၣ် လဲၤတဲဘၣ်ဒိဆါဘၣ်ဝဲဒၣ်ကီၤလၤသူ အဝဲဒၣ် Jack ဂၤန့ၣ်မ့ၢ်နီၤ ခူ Jack ဂၤန့ၣ်ဘျီဒီး တူၢ်ဝဲတန့ၢ်ဘၣ်လီၤဒီး သးကဆူဝဲဒၣ် အိၣ်လၢကီၢ်ချၢန့ၣ် အိၣ်လၢကီၢ်ချၢန့ၣ် သးကဆူဒီးတၢ်မ့ၢ်မၤသးကလဲၣ်ဆူန့ၢ်ယၤ ဒီးမၤဒီးကီၤလၤသူခွါန့ၣ် အခီၣ်ထံးခါအိၣ်လၢဖုၣ်ခီၣ် မၤလဲၤမၤက့ၤခဲအိၣ်ကးဒီးလၢအမဲရကၤ အနီၢ်ကီၢ်မ့ၢ်အအိၣ်ကဖဲလဲၣ်နီၤ ပှၤအါဂၤဆိကမိၣ်ဝဲနီၤ ပှၤကအါတတဲဘၣ်နီၤ မ့ၢ်အနီၢ်ကီၢ်မ့ၢ်အအိၣ်ကဖဲလဲၣ်ဒီး မဟါကအုလၢတၢ်ဂ့ၢ်ကဲထီၣ်သးန့ၣ် အိၣ်လၢဖုၣ်ခီၣ်နီၤ ခဲခဲအိၣ်လၢအမဲရကၤ ဒီးတဲဝဲဒၣ်သးဝဲန့ၣ် သးတၢ်ဖံးတၢ်မၤန့ၣ် သးကဲသရၣ်မ့ၢ်နီၤ သးသိၣ်လိတၢ်နီၤ တမ့ၢ်သးဆါတၢ်ကံးညာ် တမ့ၢ်သးမၤလဲၤမၤကၤအီၣ် စံးဘှါယံဘၣ်နီၤ အဃိသတးန့ၣ် ထနတၢ်မၤလဲၤတဲဆါဘၣ်လၢအတၢ်ဖံးတၢ်မၤ အဝဲခီဖျိဆိကမိၣ်ဆံးအီၤယဲနီၤ ကမ့ၢ်ပှၤကိးလၢ scammer မ့ၢ်နီၤ တၢ်လၢ အဝဲဒၣ် ရါဆါဂၤန့ၣ် ခူကဲကီၤလၤသူခွါန့ၣ် ပှၤနီၤတဲအီၤလၢအကဲ scammer မနုၤမတၤန့ၣ်ဧါ ဝဲတူၢ်ဝဲတန့ၢ်ယံဘၣ်ဒီး အဝဲထနတၢ်မၤန့ၣ်က့ လဲၤတဲဆါဘၣ်အီၤက့ဘျီဒီး လၢအတၢ်ဖံးတၢ်မၤလၢ မၤဆါအီၣ်တၢ်ကံးဘူၣ်အတၢ်ကံးညာ်မနုၤ အကစၢ်တဲဝဲသးတမၤတၢ်မၤကျဲဘၣ်နီၤ သးကဲဝဲဒၣ်ကၠိသရၣ် တဲဝဲဒၣ်ဒ်န့ၣ် သးကဲဒၣ်ကၠိသရၣ် သုဆိကမိၣ်စ့ၢ်ကီးနီၤ မ့ၢ်ကၠိသရၣ်မ့ၢ်တအိၣ်ဘၣ်န့ၣ် သုတကဲထီၣ်ဘၣ်ပီၢ်ရီဘၣ် သုတကဲထီၣ်ဘၣ်ပၢၤကီၢ်ဘၣ်အဃိန့ၣ် နဟဲဆိကမိၣ်ဆံးသးတၢ်ဖံးတၢ်မၤယဲလဲၣ်နီၤ တဲဝဲဒၣ်ဒ်န့ၣ် ဘၣ်ဒီးတဲကဒီးဝဲဒၣ်လၢခီပညီသးသိၣ်လိတၢ်န့ၣ် လၢကၠိန့ၣ် လၢပဒိၣ်အကၠိညါနီၤ အဃိန့ၣ် တဲဝဲဒၣ်ဒ်န့ၣ် ဖဲန့ၣ် ပှၤသံကွၢ်ဒီးနသိၣ်လိတၢ်လၢကၠိမတၤလဲၣ် တတဲဝဲကဒီးအမံၤယံဘၣ်နီၤ အမၤဝဲဒၣ်လၢပှၤနာ်အီၣ်သ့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 န့ၣ် တၢ်လၢအဝဲခူကဲဂၤန့ၣ် နာ်က့န့ၣ် ယတဲလီၤနီၤ အဝဲတဲတၢ်န့ၣ် ပှၤစ့ၣ်ဝံစါအါမးနီၤ အဝဲဒၣ်န့ၣ် နာ်က့ပှၤလၢနာ်အီၣ်အိၣ်တနာ်အီၣ်အိၣ်န့ၣ်လီၤ အဃိသတးန့ၣ်ဒီး အဝဲကဆူဝဲဒၣ် ထနတၢ်န့ၣ်လီၤ နအိၣ်လၢကီၢ်ချၢမ့ၢ်န့ၣ် ဆူကၠိတၢ်မ့ၢ်န့ၣ်ယါ အိၣ်လၢကီၢ်ပူၤမးဆူပှၤကညီတဂၤမး ကန့ၢ်အဂီၢ်န့ၣ် ဘၣ်ဟးဃုညါ တၢ်အုၣ်ကီၤသးလီၤတံၢ်လီၤဆဲး ခီဖျိလၢတဲဝဲဒၣ်သးကဆူအီၤန့ၣ် သးသ့ၣ်ညါဝဲဒၣ် အဂ့ၢ်အကျိၤလၢအပူၤကွံာ်တစဲးဖိ တဲဝဲဒၣ်ဒ်န့ၣ်မ့ၢ်နီၤ အနီၢ်ကီၢ်န့ၣ် အဝဲဒၣ် ထနတၢ်န့ၣ် တဲဝဲဒၣ်ဖိသၣ်လၢညါန့ၣ် တမ့ၢ်လၢအဂ့ၤပသံးဘၣ်နီၤ ခဲခဲလီၤ တၢ်ကိညၢ်ထီၣ်အလုၢ်အလၢ်ဆီတလဲန့ၣ်လီၤ မ့ၢ်အသ့ၣ်ညါတၢ်သ့ၣ်ညါတၢ်သ့ၣ်ညါ တဲဝဲဒၣ်ဒ်န့ၣ်လီၤနီၤ ခူကဲဂၤန့ၣ် ဘျီဒုဒီး ပကလဲၤကဒီးလၢ ခူတဲမိၢ်အမိၢ်နီၤ မုၢ်ဂၤတဂၤအံၤန့ၣ် တဲဝဲဒၣ်သးကဆူစ့ၢ်ကီးဝဲဒၣ်ပှၤဂၤ 10 နီၤ ဒွးထီၣ်ဝဲဒၣ် ပှၤဂၤ 10 န့ၣ် မ့ၢ်တၢ်မနုၤလဲၣ်ဒၣ် အဝဲဒၣ်အအိၣ် တဘျီတခီၣ်န့ၣ် အအိၣ်လၢဒၢးန့ၣ် အသးဝံၣ်တၢ်နီၤ အဝဲသးဝံၣ် karaoke လၢအမၤ live နီၤ ပျဲလီၤကီဝဲလၢ social media ပူၤ YouTube ပူၤ မနုၤမတၤမ့ၢ်နီၤ ဒီးဖဲန့ၣ်ဒီးပှၤထံၣ်ဒီး ပှၤထံၣ်ဒီး ပှၤကွဲးန့ၢ် comment ဂၤမျိုး ဂၤမျိုး ဂၤမျိုးနီၤ ဖဲဖဲန့ၣ်ဒီး ပှၤဒူအီၤတနီၤနီၤ ပှၤတဲနဖိသံဒီး နကစၢ်နသူၣ်ဖှံသးညီ နသးဝံၣ်ဒီးတၢ်လၢ karaoke ပူၤ မနုၤမတၤ ပှၤကတဲဆါအိၣ်မျိုးမျိုးယါ မ့ၢ်တၢ်လၢတၢ်ဆါတလၢကျါနီၤ ဒီးမၤနီၣ်ပှၤမံၤပှၤသၣ်နၤဧၢ မၤနီၣ်ပှၤမံၤပှၤသၣ်လီၤ တတဲသးက လဲၤတၢၣ်အီၤမ့ၢ် တဝဲဒၣ်ပှၤကညီဒီး အဝဲဒၣ် တဲပှၤဒီး ခီပညီဆါတလၢမ့ၢ်နီၤ ခီပညီပဖိသံဒီး တမ့ၢ်လၢပသးဝံၣ်တၢ်တသ့လၢၤဘၣ်ဒီး တမ့ၢ်က့ဘၣ်မ့ၢ်ယါ ခီပညီအဝဲသးဝံၣ်တၢ် အဝဲဒီးလၢညါညါလံၤလံၤအသးဝံၣ်တၢ်မ့ၢ်နီၤ ပှၤကွဲး comment န့ၣ် အိၣ်မ့ၢ်မ့ၢ်ပှၤညီတဲအီၤ နသးဝံၣ်တၢ် နကလုၢ်တမုာ်က့က့ နကလုၢ်တလိၤက့က့နီၤ အဝဲဒီးသးပှၢ်ထီၣ်တၢ်ခဲလၢာ်လီၤနီၤ အဃိန့ၣ် မၤနီၣ်ဝဲဒၣ်ပှၤမံၤပှၤသၣ်ဒီးပှၤတနီၤနီၤဒီး အဝဲသ့ၣ်ညါလၢက့ၤဃ့ပျၢ်က့ၤအတၢ်ကမၣ်လၢမုၢ်ဂၤဂၤန့ၣ်နီၤ တဝဲဒၣ်တမ့ၢ်လၢသးအဲၣ်ဒိး အဝဲဒၣ်တမ့ၢ်လၢ အဲၣ်ဒိးတဲလိၤလိၤဘၣ်မ့ၢ်နီၤ ခီပညီဃ့ပျၢ်တၢ်ကမၣ်မနုၤမတၤနီၤ နဃ့ပျၢ်တၢ်ကမၣ်ဒီး ပှၤပျၢ်တၢ်ကမၣ်လီၤနီၤ မုၢ်ဂၤတဂၤအံၤ တၢ်ကဆူဒီးပှၤညီတရၢန့ၣ်လီၤ ယဲန့ၣ်က့ ယကွဲး comment တၢ်ဆူၣ်မး ယဘၣ်ပလီၢ်သးက့ ဘၣ်ဃးလၢယမ့ၢ်ကွၢ်တၢ်တခါအံၤ ယတဲဘၣ်ဃးတၢ်ဂ့ၢ်တရၢလီၤ ယကွဲး comment တၢ်အိၣ်က့နီၤ ဘၣ်ပလီၢ်သးကပှၤကဟံးဃာ်ပမံၤပသၣ်ဒီး ပှၤကလဲၤဆူဒီးပှၤဒီး ကဲထီၣ်တၢ်ဂ့ၢ်ကီဒီး တၢ်ကစီၣ်တနံၤညါအံၤဒ်ပာ်ဖျါဝဲဒၣ်က့န့ၣ်လီၤ ဒီးဘၣ်ဃးလၢဖါတံၢ်တဂၤဃီလၢ အတဲဝဲဒၣ်လဲၤဟ့ၣ်ဝဲဒၣ် phone နီၣ်ဂံၢ်တၢ်ဂီၤမူတဘ့ၣ်ဟဲန့ၣ် အိၣ်ဒီးဖဲလဲၣ် ယကလဲၤဃု တမ့ၢ်ဘၣ် ယတၢ်ဂီၤမူယသွံၣ်တန့ၢ်လၢၤဘၣ်ဘၣ်လဲၣ် ဖါတံၢ်လၢအလဲၤဟ့ၣ်ဝဲဒၣ် phone နီၣ်ဂံၢ်ခံဖျၢၣ် တဲဝဲဒၣ်ပှၤအိၣ်လၢတၢ်လီၢ်ခံအမနုၤမတၤနီၤ လဲၤဆှၢဝဲဒၣ်ပလံးဘျီဒီး ပလံးတဲဝဲဒၣ် နတၢ်ဂ့ၢ်တရၢအံၤန့ၣ် တဲဝဲဒၣ်အိၣ်လၢယအိၣ်ကၠီလံ တဲဝဲဒၣ် ယသ့ၣ်ညါကၠီလံနီၤ တမ့ၢ်တၢ်လၢအသီလၢယဂီၢ်ဘၣ်နီၤ တဲဝဲဒၣ်ဒ်န့ၣ်လီၤ ဒီပုၢ်ဝဲၢ် အဃိသတးန့ၣ် ပှၤအါဂၤဒီးဂုာ်ကျဲးစၢးနီၤ မ့မ့ၢ်လၢစီၤစီၤတ့ၢ်ဂၤန့ၣ်နီၤ တနံၤညါအံၤန့ၣ် အဝဲလဲၤလီၤစ့ၢ်ကီးဝဲဒၣ်လၢထံကျိပူၤလၢ အဝဲနာ် အဝဲဘၣ်ဃးဒီးတဲမိၢ်စကၢးနီၤ အဝဲလဲၤလီၤလၢထံကျိပူၤလီၤ လဲၤဃုဝဲဒၣ်သ့ၣ်လၣ်အူ လဲၤဒၢးန့ၢ်ဝဲဒၣ်ထံလၢဘၣ်ဃးလၢဟံးပာ်တၢ်အုၣ်ကီၤဃာ် တဲဝဲဒၣ်လၢကီၤလၤသူခွါဂၤန့ၣ် ဟ့ၣ်အီၤတၢ်အုၣ်ကီၤသးလၢဘၣ်ဃးလၢစကၢးတဘ့ၣ်န့ၣ် အလိၤန့ၣ် အိၣ်ဝဲဒၣ်ဒီးသ့ၣ်လၣ်အူနီၤ မနုၤမနုၤလီၤ အဝဲကလဲၤထၢဖှိၣ်ဝဲဒၣ် သ့ၣ်လၣ်အူယၤမနုၤနၤနီၤ အဝဲဃိန့ၣ် တနံၤညါအံၤလဲၤလီၤလၢထံကျိပူၤနီၤ လဲၤဃိလဲၤဃာ်ဒၣ်လၢထံကျိပူၤဒီး ဟးထၢဖှိၣ်ဝဲဒၣ်သ့ၣ်လၣ်အူမနုၤနၤ နာ်က့ကွၢ်ကွၢ်ဒီးသ့ၣ်လၣ်အူန့ၣ် တၢ်တလီၤဂာ်လိာ်သးနီတခါခါဘၣ် နာ်က့ဒီးဒ်လဲၣ်ဒ်လဲၣ်ထၢပာ်ဝဲဒၣ်လီၤနီၤ တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ ဒီပုၢ်ဝဲၢ် အဃိသတးန့ၣ် ယဆိကမိၣ်လၢတနံၤညါအံၤဒ်ယတဲအိၣ်ပှဲၤန့ၣ်လီၤနီၤ အဂၤဒ်တအိၣ်ဘၣ် ဘၣ်ဃးလၢ အဝဲတဲမိၢ်အမိၢ်န့ၣ် ကလဲၤတၢၣ်ဝဲဒၣ်ကတံာ်ခါန့ၣ်လီၤနီၤ ပကဆိကမိၣ်သကွၢ်မ့ၢ်အတၢၣ်ဝဲန့ၢ်ဧါတန့ၢ်ဧါနီၤ ကလဲၤ follow ဘၣ်ဃးလၢ အထံၣ်န့ၢ်ဝဲဒၣ်တၢ်အုၣ်ကီၤသးလီၤဆိကမိၣ်ယဲနီၤ တၢ်အလီၤဆိကမိၣ်လၢခီၣ်ထံးလံၤလံၤ တဲလၢတဲမိၢ်အဂ့ၢ်တၢ်ဂ့ၢ်တခါန့ၣ်နီၤ, ပမ့ၢ်တအဲၣ်ဒိးမၤဘံၣ်မၤဘၢတၢ်နီတမံၤဘၣ်န့ၣ် လၢအခီၣ်ထံးန့ၣ် ပှၤလဲၤထံၣ်ပလံၤတဘျီဃီနီၤ, ပှၤကကိးတၢ်မၤစၢၤတဘျီဃီလီၤ နာ်က့ တချုးလၢလဲၤထံၣ်ပလံၤဘၣ်ဒီး ဟးဃ့တၢ်ဟ့ၣ်ကူၣ်ဟ့ၣ်ဖးလၢပှၤကညီတဘျုးဂၤညါန့ၣ် ယဆိပှၤအါဂၤဘၣ်သ့ၣ်ညါလီၤနီၤ, တၢ်ဝဲန့ၣ်တမ့ၢ်တၢ်မ့ၢ်တၢ်တီဘၣ်မး မ့ၢ်တၢ်မ့ၢ်တၢ်တီန့ၣ် ကဲထီၣ်သးတဘျီဃီဒီး ပှၤတဲတဘျီဃီလီၤ အဃိန့ၣ် အဝဲန့ၣ် အဲၣ်ဒိးလၢတၢ်ကမၣ်ကပူၤ တၢ်ဂ့ၢ်စိရၣ်နီၤ အိၣ်ဒံးမနုၤလဲၣ် က့အပှဲၤကကွဲၢ်ဒီးလၢတခါဃီလၢ ပှၤကမၤလီၤမၢ်ဝဲဒၣ်တၢ်ဂ့ၢ်တခါအံၤ အကတၢၢ်န့ၣ် ပှၤတၢ်ကမၣ်သုတအိၣ်နီတဂၤတဂ့ၤ မ့ၢ်အိၣ်နာ်က့ဒီး ကဆံးတစဲး နာ်က့ဒီးကမၤဝဲတုၤဒၣ်လဲာ်လၢပှၤသုတလီၤဘၣ်လၢထီၣ်ပူၤနီတဂၤတဂ့ၤမးနီၤ, က့အိၣ်တလိၣ်လၢဂီၤကျဲးစၢးမၤတၢ်ခဲအံၤန့ၣ်လီၤ. အဃိန့ၣ်န့ၣ် အဝဲဒၣ်ပှၤတ့ထီၣ်ဝဲဒၣ် drama အါမးနီၤ ပှၤဟူးဂဲၤဝဲဒၣ်ဒ်သိးလၢပှၤကစ့ၣ်ဝံၤစၢ်ဝဲဒၣ်လၢတဲမိၢ်တၢ်ဂ့ၢ်တခါအံၤ အိၣ်အါမးန့ၣ်လီၤ. ဒီပုၢ်ဝဲၢ် အဝဲဒၣ်ပီၢ်ရီအိၣ်တဂၤစ့ၢ်ကီးတဲဝဲဒၣ်လၢယကိးက့ၤအမံၤတဘၣ်လၢၤဘၣ်, အဝဲဒၣ်တဲဝဲဒၣ်လၢခီပညီမၤလဲၤမၤက့ၤတၢ်ဂ့ၢ်တခါအံၤ ပှၤတဲဝဲဒၣ်လၢ ကတံာ်လဲၤတဲဝဲဒၣ်တၢ်မ့ၢ်တၢ်တီန့ၣ် သုဆိကမိၣ်အတဲမနုၤ အလဲၤတဲလီၤလၢဘၣ်ဃးလၢ alcohol ကိးဂၤန့ၣ်လီၤနီၤ, သုဆိကမိၣ်လၢတၢ်မ့ၢ်တၢ်တီကလဲၤတဲဝဲ ပီန့ၣ်ဒ်အံၤနီၤ ကတံာ်န့ၣ်ဒ်အံၤ rubber န့ၣ်က့အံၤက့န့ၣ် အတတဲတၢ်တရၢန့ၣ်ဘၣ်နီၤ, တၢ်လၢအလဲၤတဲဝဲန့ၣ်မနုၤလဲၣ်နီၤ, အလဲၤတဲလီၤလၢ alcohol ခါန့ၣ်လီၤနီၤ, alcohol ကိးဂၤန့ၣ်သၢကိးလီၤနီၤ, လၢအပူၤကွံာ်အတဲသၢကိးခဲန့ၣ် အါန့ၢ်သၢကိးလီၤ တၢ်ဂုၤတၢ်ဂၤန့ၣ် တၢ်လီၤဆီတအိၣ်နီတမံၤဘၣ်နီၤ, အဃိန့ၣ် ခဲခဲန့ၣ် ပှၤအါဂၤန့ၣ် ဂုာ်ကျဲးစၢးမၤဝဲဒၣ်ဒ်သိးလၢတဲမိၢ်န့ၣ် အကတၢၢ်ကတၢၢ်န့ၣ် အကသံလီၤလၢ accident လီၤမးနီၤ, အဃိန့ၣ် အကတၢၢ်န့ၣ် ပှၤဂၤန့ၣ် တအိၣ်တၢ်ကမၣ်နီတမံၤဘၣ်နီၤ, ဒီးဖဲဖဲန့ၣ် တၢ်ကစီၣ်သန့သံကွၢ်စ့ၢ်ကီးအီၤဒီး ခီပညီန့ၣ် နထံၣ်ယၤလီၤ ဘၣ်ဃးလၢတဲမိၢ် case တခါအံၤ ပၢၤကီၢ်တၢ်ဖံးတၢ်မၤတခါအံၤ အဝဲတဲဝဲ အတဲဝဲဒ်သိးယတၢ်ဆိကမိၣ်ကဲလီၤနီၤ, တဲဝဲဒၣ်လၢ တကျၢတငါဘၣ်မးနီၤ, မၤအဆၢလၢတထီၣ် အဆၢလၢန့ၣ်ထီၣ် လၢအံၤတမ့ၢ်မ့ၢ် လၢန့ၣ်တမ့ၢ်မ့ၢ်, တုၤလၢခဲခဲန့ၣ် တဲမိၢ်န့ၣ် အသံလၢတၢ်ဂ့ၤမး ပှၤတသ့ၣ်ညါဘၣ်န့ၣ် ဆိကမိၣ်သးကွၢ်နီၤ, အသံဒီးအသံလံနီၤ, အသံလၢတၢ်ဂ့ၢ်မတၤလၢမးန့ၣ် ပှၤဟ့ၣ်ဝဲဒၣ် အဆၢလီၤတံၢ်လီၤဆဲးတဘၣ်နီတဂၤဘၣ်န့ၣ်လီၤ. အဃိန့ၣ်န့ၣ် နဆိကမိၣ်သးကွၢ်တဲဝဲဒၣ်ပၢၤကီၢ်န့ၣ် အမၤတၢ်န့ၣ် မ့ၢ်သ့မ့ၢ်ကျၢန့ၣ်မ့ၢ်ဧါ, မၤတၢ်မ့ၢ်တီမ့ၢ်လိၤမ့ၢ်လိၤမ့ၢ်ဘျၢ မ့ၢ်တၢ်လၢအ conflict မ့ၢ်တအိၣ်မး တၢ်လၢအလီၤဆိကမိၣ်မ့ၢ်တအိၣ်ဘၣ်န့ၣ်နီၤ, အကတၢၢ်န့ၣ်န့ၣ် ပှၤဂၤတဂၤသံတၢ်ဂ့ၢ်မနုၤန့ၣ် ကဘၣ်သ့ၣ်ညါနီၤ, အံၤန့ၣ် တသ့ၣ်ညါဒံးဘၣ်နီၤ, အဃိသတးသုဆိကမိၣ်သုတယာ်အံၤဘၣ်လီၤ တဲဝဲဒၣ်ဒ်န့ၣ်နီၤ, အဃိန့ၣ် ယဲန့ၣ် ယဆိကမိၣ်ကဲန့ၣ်ကဲလီၤနီၤ ဒီပုၢ်ဝဲၢ်နီၤ, တၢ်ကစီၣ်မ့ၢ် update သးလီၢ်ခံဒီး ပကဟဲတဲန့ၣ်လီၤကဒီးသးဒီး ယကဖးဝဲဒၣ် comment တစဲးဖိ I'm here, I'm here, ကြၢးလၢတၢ်ဘၣ်ဖီၣ်ခဲလၢာ်လီၤ လၢပတၢ်ထံၣ်န့ၣ်လီၤ. ဒီးပလဲၤဖီၣ်အီၤန့ၣ် တသ့ဘၣ်နီၤ, ပှၤမ့ၢ်ကြၢးဒုးကြၢးမးန့ၣ်နီၤ, ကလုာ်ဒူၣ်လၢအဂၤသ့ၣ်တဖၣ်န့ၣ် မ့ၢ်ဘၣ်တၢ်မၤအီၤတမံၤမံၤ ပှၤဃိထံသ့ၣ်ညါတၢ်ဂ့ၢ်တၢ်ကျိၤလီၤ. လီၤတံၢ်လီၤဆဲး မ့မ့ၢ်ပှၤကညီတကလုာ်ဒုး မၤ ပှၤမၤလီၤမၢ်ကွံာ်ပှၤ ဃုတၢ်ဂ့ၢ်တၢ်ကျိၤလီၤတံၢ်ဘၣ် အမ့ၢ်ဝဲ Kurti is woman or man နီၤ, တၢ်သံကွၢ်ဖျၢၣ်လီၤဆိကမိၣ်ဒၣ်လၢ ကတံၤ is ကတံၤယၤ နအဲၣ်ဒိးတဲကတံၤကတိၤ, ကတိၤမ့ၢ်ကတံၤလဲၣ် ယဆိကမိၣ်လၢနကအဲၣ်ဒိးတဲကတံၤလီၤနီၤ, ကတံၤ is woman or man ကတံၤန့ၣ် အကဲဝဲဒၣ်ပိာ်မုၣ်စ့ၢ်ကီးလီၤနီၤ, အတမ့ၢ်ဝဲဒၣ် lady boy ဘၣ်, လၢစဲတဂၤလီၤ အကဲဝဲဒၣ် ပိာ်ခွါကဲပိာ်မုၣ်နီၤ လီၤပိာ်မုၣ်, မ့မ့ၢ်လၢကတံၤဒ်ပိာ်မုၣ်စ့ၢ်ကီးလီၤနီၤ, DSI န့ၣ် DSI ဒုး DSI တၢ်ဂ့ၢ်န့ၣ် တသီၣ်နီတမံၤဘၣ်, မ့ၢ်အလဲၤဖျိကဖဲလဲၣ် DSI ဒုးန့ၣ်, ခဲခဲမ့ၢ်အအိၣ်ခိးဝဲလၢပလံၤမၤဝဲ မ့ၢ်ဝံၤမးကမၤဝဲ အဒွးတဘၣ်ဘၣ်ဘၣ်နီၤ, နာ်က့န့ၣ် တဲမိၢ်အ case န့ၣ် တၢ်ဘူး close အီၤလံဒီး ပဝဲပအိၣ်ခိးကနၣ်တၢ်ကစီၣ်မ့ၢ် update သးလီၢ်ခံန့ၣ် ပကတဲဘၣ်န့ၣ်လီၤသးကဒီးနီၤ, ပှၤလၢ ဒိကနၣ်တၢ်တဟါညါအံၤ စံးဘျုးစံးဖှိၣ်သုဒိၣ်မးနီၤ, ပှၤလၢတ follow ဒံးယၤဘၣ်လၢ Facebook page န့ၣ်နီၤ, ယ Facebook page အမံၤဝဲဒၣ် Knowledge န့ၣ်လီၤ, ဒီးပှၤလၢအကဲတ့ၢ်ဝဲဒၣ်ယသကိးလၢ Facebook လၢ profile လၢ Go Mary Kay တဖျၢၣ်န့ၣ်နီၤ, ယ send ယ send ဃီ ယ share ဃီန့ၢ်ဝဲဒၣ်ပှၤ request လၢက like ဝဲဒၣ်ယ page နာ်က့န့ၣ် ပှၤ ပှၤတပာ်သူၣ်ပာ်သးဘၣ်နီၤ, အဃိန့ၣ်သုက့ၤကွၢ်ဒီးနီၤ သုကတဲဂုာ်သု media တၢ်ကစီၣ်ဘၣ်ဃးတဲမိၢ်နီၤ, ဆူမဲာ်ညါန့ၣ် အဝဲဒၣ် ဒါရၤနီၤ အဝဲဒၣ်ပှၤအစိဒီးမ့ၢ် ပှၤပျးတၢ်ဂီၤမူလၢယိၤမ့ၢ်သမံ အတၢ်ဂ့ၢ်တၢ်ကျိၤလၢလီၤစ့ၣ်ဝင်စားလၢမံၤဒိၣ်သၣ်ဒိၣ်န့ၣ်အိၣ်ဒီဒူၣ်နီၤ, ယကဟဲ share ပျးသု, ယကွၢ်ဃဲးဃဲးလၢယ Facebook page န့ၣ် အါတက့ၢ်ပှၤစ့ၣ်ဝင်စားဝဲဒၣ်တၢ်ဂ့ၢ်တၢ်ကျိၤလၢဘၣ်ဃးလၢ ယိၤမ့ၢ်သမံသ့ၣ် မနုၤမ့ၢ်သ့ၣ်လၢတကျံကျါန့ၣ် အါကဲမးနီၤ, မ့ၢ်ဘၣ်ဃးလၢ Ukraine Russia ဒ်ပှၤတပီၢ်စ့ၣ်ဝင်စားဘၣ်, အဃိန့ၣ်နီၤ သုကနၣ်မ့ၢ်မုာ်န့ၣ် သုလဲၤ follow ယၤဖဲန့ၣ်နီၤ, ယက share န့ၢ်သု တၢ်ဂ့ၢ်လၢဘၣ်ဃးလၢယိၤမ့ၢ်သမံ မ့ၢ်သးလၢအမုာ်သ့ၣ်တဖၣ်န့ၣ် အိၣ်ဒီဒူၣ်စ့ၢ်ကီးန့ၣ်လီၤနီၤ, ဒီပုၢ်ဝဲၢ်နီၤ, နၤလၢဂ့ၤကိးဂၤဒဲးလီၤ, ထံၣ်လိာ်ကဒီးသးလၢခဲမ့ၢ်ဆ့ၣ်န့ၣ်လီၤ, တၢ်ဘျုး.